ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ တဟါညါအံၤလၢအမ့ၢ်ဝဲဒၣ် လါ June 3 သီ 2024နီၤ, ဟါလီၤခီ ပကဟဲတဲန့ၢ်လိာ်သး ထံကီၢ်ဂၤတၢ်ဒုးတၢ်ယၤတၢ်ကစီၣ်တၢ်ပိာ်ထွဲန့ၣ်လီၤ. ဒီးယပာ်လီၤဝဲဒၣ် original တၢ်ကစီၣ်အ link န့ၣ် ဖဲတၢ်ဖီလာ်န့ၣ် YouTube တၢ်ဂီၤမူတဘိဖီလာ် လဲၤကွၢ်ဝဲဒၣ်သ့န့ၣ်လီၤ. ကိးဘျီဒဲး ယမၤဝဲဒၣ် live မ့ၢ်နီၤ, ယသးပ့ၤနီၣ်ဆဲးကွၢ်ဝဲဒၣ် ယ date လၢအအိၣ်ဝဲဒၣ်ဖဲတၢ်ဖီလာ်အလဲၤတရံးသးခါန့ၣ်ဧါ, မဟါမဟါယနီၣ်ဆဲးကွၢ်ဝဲမ့ၢ်နီၤ, ဘၣ်ဒီးယတၢ် date ကမၣ်ဝဲဒၣ်လၢတၢ်ဖီလာ်ဘျီ နာ်က့ယတၢ်ကစီၣ်အ date န့ၣ် အဘၣ်မ့ၢ်လၢတၢ်ဖီလာ် တထံၣ်ဝဲဒၣ်အရံးအိၣ်တခါယၤဖဲတၢ်ဖီလာ်န့ၣ် အဟဲဝဲဒၣ်3 သီ 6 လါခါန့ၣ် ယသးပ့ၤနီၣ်မၤ ဘၣ်ဂ့ၤမဟါ ဘၣ်ဆၣ်နာ်က့ခဲအံၤ ယကဘၣ်ပာ်သူၣ်ပာ်သးအါထီၣ်တစဲးဖိမ့ၢ်နီၤ, ခဲယမၤဘၣ်ဂ့ၤဝဲဒၣ်လၢ3 သီ 6 လါ 2024 န့ၣ်လီၤ. ဝံသးစူၤမ့ၢ်နီၤ, ပှၤကညီဆိကမိၣ်ဒီးလၢတဲ တၢ်ကစီၣ် date တမျိုး ကွဲးလီၤတမျိုး တမ့ၢ်ဘၣ်မ့ၢ်နီၤ, ပကတဲလိာ်သးတၢ်ကစီၣ်တဟါညါအံၤန့ၣ် ကဘၣ်ဃးဝဲဒၣ်လိၤလိၤလၢ အံၣ်စရ့လးအတၢ်ဒုးတၢ်ဂ့ၢ်ပိာ်ထွဲန့ၣ်လီၤ. အိၣ်ဝဲဒၣ်စှၤထံၣ်စ့ၢ်ကီးဒီးပကတဲန့ၢ်လိာ်သး မၤသးဒ်အံၤန့ၣ်နီၤ သမူသကိး, အဝဲ ယကစးထီၣ်တဲဆိဝဲဒၣ်လၢ Houthi နီၤ, Houthis လၢအကဲဝဲဒၣ် Yemen တဖုန့ၣ် အဝဲ ခးလီၤဝဲဒၣ်တၢ်လၢပီၣ်လဲၣ်ပူၤ ဒီးအဲကလံး ဒီးအမဲရကၤဆှၢထီၣ်ဝဲဒၣ်ကဘီယူၤလဲၤခးဝဲသ့ၣ်တၢ်လီၢ်မ့ၢ်နီၤ, ပကတဲန့ၢ်လိာ်သးတစဲးဖိနီၤ, ဒီးဖဲဖဲအံၤန့ၣ် ယကဒုးနဲၣ်ဆိဝဲဒၣ်တၢ်ဂီၤတဘ့ၣ် အဝဲတၢ်တခါအံၤ အဝဲ အတဖျါခဲလၢာ်ဘၣ်အဃိန့ၣ် ယကဘၣ် တၢ်တခါအံၤဒီးအကဲအတဖျါခဲလၢာ်ဘၣ်အဃိသတးန့ၣ်ဒီး ယကပျးလၢတဘ့ၣ် အဝဲကွၢ်ဝဲဒၣ်တၢ်ဂီၤဖဲတဘ့ၣ်န့ၣ် သမူသကိး ထံနီၤ, တၢ်ဂီၤတဘ့ၣ်န့ၣ် နကထံၣ်ဝဲဒၣ်လၢ တၢ်ခါကဲတလီၤ ကဲတမျိုးန့ၣ် ဖဲဖဲအံၤန့ၣ် ကဘီနီၤ, ကဘီတၢခံသၢလွံၢ်ယဲၢ်နီၤ, ကဘီယဲၢ်ဘ့ၣ်န့ၣ် အဝဲဖဲမဟါတနံၤလီၤ အဝဲ Houthis န့ၣ် ခးလီၤဝဲဒၣ် ကဘီသ့ၣ်တဖၣ်အံၤနီၤ, အိၣ်ဝဲဒၣ်ဒီးအမံၤတခါတခါဖဲန့ၣ် ကိးဝဲဒၣ်နီၤ, တၢ်တဘ့ၣ်န့ၣ်ခးဝဲဒၣ် တၢ်တဘ့ၣ်န့ၣ်ကိးဝဲဒၣ်အမံၤလၢ ဒ်လဲၣ် Eisenhower မ့ၢ်နီၤ, တၢ်တဘ့ၣ်န့ၣ်ကဲဝဲဒၣ် အမဲရကၤ ကဘီ USS နီၤ, Eisenhower ကဘီဖးဒိၣ် အိၣ်ဝဲဒၣ်တၢ်လီၢ်ဖဲပီၣ်လဲၣ်ဂီၤဖဲဖဲအံၤ Houthis ခးဝဲဒၣ်နီၤ, ဒီးလၢတဘ့ၣ်စ့ၢ်ကီးနီၤ အကဲဝဲဒၣ်ကဘီသုး ကဘီသုးစံၣ်လၢပီၣ်လဲၣ်ပူၤ ကဘီသုးဖိတရၢန့ၣ်မ့ၢ် ကိးဝဲဒၣ်လၢ ကဘီသုးဖိတရၢန့ၣ်မ့ၢ်နီၤ, အမဲရကၤတၢ်စ့ၢ်ကီးနီၤ, အိၣ်ဝဲဒၣ်ဖဲအံၤ အိၣ်ဝဲဒၣ်ပီၣ်လဲၣ်ဂီၤစ့ၢ်ကီး ဒီးလၢတဘ့ၣ်နာ်က့နီၤ ကဘီသုးမ့ၢ်ဘၣ် ကဘီတီတၢ် တၢ်လီၢ်ဖဲအံၤနီၤ, အဃိနီၤ ကဘီတဘ့ၣ်တဘ့ၣ်ဘ့ၣ်စ့ၢ် တၢ်လီၢ်တၢ်ကျဲန့ၣ် အဝဲနဲၣ်ဝဲဒၣ်ဖဲအံၤ ဖဲအံၤ လၢ Houthis န့ၣ် ခးလီၤဝဲဒၣ်အကတၢၢ် ဖဲမဟါတနံၤလါ June 2 သီန့ၣ်လီၤ. အဝဲအံၤလၢအခးလီၤဝဲဒၣ်အကတၢၢ်တဘျီ ဒီးတဲဝဲဒၣ်လၢခးဟးဂီၤဝဲဒၣ်မ့ၢ်နီၤ, လၢ Houthis တခီပၤန့ၣ် တဲဝဲဒၣ်ကကန့ၣ်, ဘီဒ်န့ၣ် ပကက့ၤဒုးနဲၣ်လီၤက့ၤသးလၢတၢ်ဂီၤမူနီၤ, စးထီၣ်ဝဲဒၣ်ဖဲလါမ့ၤ လါမ့ၤ 31 သီနီၤ, လၢလါမ့ၤ31 သီပူၤကွံာ်မဟါကအု3 သီန့ၣ် ကဲထီၣ်အသးအကတၢၢ်တဘျီဖဲဝဲဒၣ်လၢ Houthis န့ၣ် အခးလီၤဝဲဒၣ် ကဘီလၢပီၣ်လဲၣ်ပူၤ, ဒီးဖဲလၢအဝဲ ပီၣ်လဲၣ်ဂီၤသ့ၣ်တဖၣ်န့ၣ်န့ၣ် အမဲရကၤ drone နီၤ, အမဲရကၤ drone လၢဟးဆှၣ်တၢ်နီၤ, ဘၣ်မနုၤဃိလဲၣ် အမဲရကၤ drone လၢအကိးဝဲဒၣ် အမဲရကၤ drone လၢအကိးဝဲဒၣ် MQ Reaper 9 န့ၣ် အဝဲဟးဆှၣ်ကွၢ်တၢ်မ့ၢ်နီၤ, ကဘၣ်ဟးကွၢ်ဆှၣ်ကွၢ်တၢ်မၤအသးသ့ၣ်မနုၤ လၢပီၣ်လဲၣ်ပူၤန့ၣ်ဒီး ဖဲဖဲန့ၣ် Houthis ခးလီၤတဲာ်ဝဲဒၣ် အမဲရကၤ drone MQ Reaper 9 တဘ့ၣ်န့ၣ်လီၤ. ဒီးစးထီၣ်လၢအဝဲဒၣ် ကိးဘျီကိးဘျီလၢ Houthis န့ၣ် အဝဲခးတၢ်မ့ၢ်နီၤ, ခးလီၤခးလီၤတၢ်ဒီးခးဝဲဒၣ်အမဲရကၤကဘီ ခးဝဲဒၣ်အမဲရကၤ drone သ့ၣ်တဖၣ်န့ၣ် လီၤတဲာ်ဝဲဒၣ် ဃုဘ့ၣ်တဘ့ၣ်လံဒီး အကတၢၢ်မဟါကအု လါမ့ၤ31 သီတဘ့ၣ်လံန့ၣ်လီၤ. ဒီးတၢ်လၢကဘီယူၤ sorry တၢ်လၢအမဲရကၤ drone MQ-9 Reaper န့ၣ် အဝဲ အပှ့ၤဒိၣ်မး ကဘီယူၤတရၢန့ၣ် အဝဲဘၣ်ဟးဆှၣ်ကွၢ်တၢ်ဒီး ဖဲန့ၣ်ခးလီၤတဲာ်ဒီးဝဲဒၣ်အသီတဘ့ၣ်န့ၣ်လီၤ. ဒီးဖဲအခးဝဲဒၣ်လါမ့ၤ31 သီဝံၤနီၤ မၤသးဒ်လဲၣ် ဒီးဖဲဖဲန့ၣ်လၢလါယူၤထီၣ်တသီန့ၣ် လၢလါယူၤ မ့ၢ်လီၢ်ခံတသီနီၤ အဝဲခးဝဲဒၣ်ဖဲလါမ့ၤ31 သီ ဒီးလါယူၤထီၣ်ဝဲဒၣ်တသီန့ၣ် လီၢ်ခံတသီန့ၣ် အဝဲ အဲကလံးဒီးအမဲရကၤန့ၣ် ပျဲထီၣ်ဝဲဒၣ်ကဘီယူၤ လၢပီၣ်လဲၣ်နီၤ ဘၣ်မနုၤဃိလဲၣ် ပီၣ်လဲၣ်ဖဲလၢအဝဲ အမဲရကၤကဘီယူၤ အလၢကဘီထံတီဝဲဒၣ် ပကိးဝဲဒၣ် USS Eisenhower လၢတီဝဲဒၣ်ကဘီယူၤတရၢန့ၣ် ဟးဆှၣ်ကွၢ်တၢ်ဖဲဖဲန့ၣ်န့ၣ် ပျဲထီၣ်ဝဲဒၣ်ကဘီယူၤ ဃုာ်ဒီးအဲကလံးနာ်က့ ဟးဆှၣ်တၢ်ဖဲပီၣ်လဲၣ်ပူၤဖဲန့ၣ်န့ၣ် ပျဲထီၣ်စ့ၢ်ကီးဝဲဒၣ်အကဘီယူၤ ဒီးလဲၤခးဝဲဒၣ်တၢ်လၢအဝဲ Yemen နီၤ လၢအဝဲဒၣ် Yemen အကီၢ်လၢ Houthis အိၣ်တၢ်လီၢ် လၢအကိးဝဲဒၣ်ဝ့ၢ်ခိၣ်လၢအကိးဝဲဒၣ်ဝ့ၢ်ခိၣ် အဝဲ Sanaa မ့ၢ်နီၤ Yemen အဝ့ၢ်ခိၣ် Sanaa ဒီးကဘီယူၤပျီတဘျုးတီၤ ဒီးခးစ့ၢ်ကီးဝဲဒၣ် Yemen အကဘီထံ အိၣ်ဝဲဒၣ်လၢ ပီၣ်လဲၣ်ပူၤသ့ၣ်တဖၣ်န့ၣ်လီၤ. ခးဟးဂီၤဝဲဒၣ် တဘျုးခါညါဒီး အဝဲခးတၢ်ဖဲ ကဘီယူၤပျီတဘျုးတီၤဒီးဝ့ၢ် Sanaa လၢ Yemen န့ၣ်နီၤ တဲဝဲဒၣ် ဘၣ်သံဝဲဒၣ်ထံဖိကီၢ်ဖိန့ၣ် 16 ဂၤ ဒီးပှၤထံဖိကီၢ်ဖိဘၣ်ဒိဝဲဒၣ် 42 ဂၤန့ၣ်လီၤ. အန့ၣ်ဖဲလါယူၤ 1 သီန့ၣ် ဘၣ်မနုၤအဃိလဲၣ် ဖဲလါမ့ၤ 31 သီန့ၣ် အဝဲ Houthis ခးလီၤတဲာ်ဝဲဒၣ် အမဲရကၤ drone MQ-9 Reaper မ့ၢ်ဧါ ဒီးအဝဲန့ၣ်ဖဲလါယူၤထီၣ် 1 သီန့ၣ် အဝဲ အမဲရကၤဒီးအဲကလံး သိၣ်ဝဲ အဲၣ်ဒိးသိၣ်ဝဲဒၣ်တစဲးဖိမ့ၢ်နီၤ အဝဲခးတၢ်တဘျုးဘျီတဘျုးဘျီမးန့ၣ် အမဲရကၤဒီးအဲကလံးန့ၣ် ခးဆၢက့ၤအီၤတဘျီတဘျီမ့ၢ်နီၤ ကဘၣ်ပှီၢ်ပံာ်ဝဲဒၣ်တထံၣ်တထံၣ်နီၤ ဒီးဖဲန့ၣ်ခးဃီၤဝဲဒၣ်တၢ်ဒီးဟးဂူာ်ဟးဂီၤဝဲဒၣ်ဒီဒူၣ်ဒီထၢစ့ၢ်ကီးန့ၣ်လီၤ. ဖဲန့ၣ်ဒီးနသ့ၣ်ညါတၢ်လီၤလၢနတဒူၣ်တသးတမံဘၣ်နီၤ ဖဲန့ၣ်ထံဖိကီၢ်ဖိနီၤလၢ Yemen သ့ၣ်တဖၣ်န့ၣ်နီၤ စးဒးပၠးနကွၢ်ဝဲ အဝဲသ့ၣ်ညိၣ်ထီၣ်ဝဲဒၣ် ယတၢ်တကျဲၤန့ၣ် တတူၢ်လိာ်ဝဲဒၣ်ဘၣ် ပှၤတဒူၣ်အံၤမၤရၣ် ပှၤတဒူၣ်အံၤဒူရၣ်နီၤ ပှၤတဒူၣ်န့ၣ်တဲဒီးနၢ်တပၢၢ်ဘၣ်နီၤ အဝဲသ့ၣ်တဖၣ်န့ၣ်န့ၣ် ကိးနကွၢ်ကၠီဒီးကျိ ကၠီဒီးဒီ ကၠီဒီးနးနီၤ ပှၤတရ့ အဲၣ်ဒိးစးဒးပၠးဝဲဒၣ်လၢ တူၢ်လိာ်ဝဲတသ့ဘၣ်လၢအမဲရကၤဒီးအဲကလံးပျဲထီၣ်ကဘီယူၤတခါန့ၣ်နီၤ နာ်က့ဒီးအမၤတၢ်ဒီးအမၤတၢ်တနၢၤယ့ၢ်ဘၣ်ဒ်သိးပတဲန့ၣ် ဒီးဖဲန့ၣ်ဒီး မ့မ့ၢ်လၢအမဲရကၤဒီးအဲကလံးဟီန့ၣ် တဲဝဲဒၣ်လၢ အ target ဟီဒ်န့ၣ် ခးဟးဂီၤဝဲဒၣ် Houthis သ့ၣ်တဖၣ်အံၤန့ၣ် အပာ်ဝဲဒၣ်စုကဝဲၤအလီၢ် အသုးတၢ်လီၢ် ဘၣ်မနုၤအဃိလဲၣ် အဝဲဆီလီၤဝဲဒၣ်အကျိဖးဒိၣ်သ့ၣ်တဖၣ်န့ၣ် လၢအထံကဘီပူၤမ့ၢ်ဂ့ၤ ဒီးလၢအခိတၢ် လၢဟီၣ်ခိၣ်လၢအကီၢ်ပူၤမ့ၢ်ဂ့ၤသ့ၣ်တဖၣ်န့ၣ်န့ၣ် အဝဲဒၣ်အဲကလံးဒီးအမဲရကၤလဲၤခးဟးဂီၤကွံာ်အတၢ်မ့ၢ်နီၤ သးခးဟးဂီၤဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤနီၤ target န့ၣ် တၢ်တခါန့ၣ်လီၤမ့ၢ်နီၤ တမ့ၢ်အဲၣ်ဒိးခးဝဲဒၣ်ထံဖိကီၢ်ဖိဘၣ် ဘၣ်ဆၣ်သနာ်က့ဒီးလၢခးဝဲဒၣ်ဒံဖိခိၣ်ဒီး သံဃုာ်ဝဲဒၣ်ထံဖိကီၢ်ဖိ 16 ဂၤ ဒီးဘၣ်ဒိဝဲဒၣ် 42 ဂၤန့ၣ် မ့ၢ်တဲအီၤဒုးဖးအါစ့ၢ်ကီးညါ လၢတၢ်ကဲန့ၣ်အဃိန့ၣ်နီၤ လၢန့ၣ်တဒူၣ်န့ၣ်နီၤ Houthis အဖှဲးတရၢန့ၣ် အသးတမံဘၣ်ဒီးကဆၢထၢၣ်စးဒးပၠးဒီးကိးပသူကိးပသီဝဲဒၣ် ဒီးမၤကဒီးဝဲဒၣ်ဖဲလါမ့ၤ 2 သီန့ၣ် ဒ်သိးပတဲန့ၣ်နီၤ အဝဲခးတပျုာ်ကဒီးဝဲဒၣ်တၢ်လၢပီၣ်လဲၣ်ပူၤန့ၣ် လၢအမ့ၢ်ဝဲဒၣ် အဝဲပီၣ်လဲၣ်ဂီၤ ပီၣ်လဲၣ် India ဒီးအဝဲဒၣ် Arab Emirates အဝဲဒၣ်အပီၣ်လဲၣ်သ့ၣ်တဖၣ်န့ၣ်လီၤ. ဒီးဒ်သိးပတဲန့ၣ် ခး အဝဲခးတၢ်တဘျီဘျီန့ၣ် ယံာ်ထီၣ်ထီၣ်လၢအပူၤကွံာ်န့ၣ် အဝဲခးဝဲဒၣ်ဖဲပီၣ်လဲၣ်ဂီၤလီၤ. ခဲခဲအံၤန့ၣ် အဝဲခးတုၤဝဲဒၣ်လၢပီၣ်လဲၣ် India ကီၤလၤသူ India အပီၣ်လဲၣ်နီၤ လီၤယံာ်ထီၣ်ယံာ်ထီၣ်ဝဲဒၣ်မ့ၢ်နီၤ ခးဝဲဒၣ်တၢ်လီၢ်သ့ၣ်တဖၣ်န့ၣ် ယံာ်ဒိၣ်ဒိၣ်ဒီးခးဝဲဒၣ် အမဲရကၤအသိၣ်မှံၤကဘီ အမဲရကၤကဘီ ကဘီသုး ကဘီတီတၢ်မ့ၢ်နီၤ လီၤကံၤသ့ၣ်တဖၣ်န့ၣ် ခးလီၤဝဲဒၣ်ပူၤပူၤပူၤနီၤ အဃိန့ၣ်ဒီး အကတၢၢ်တဘျီဝဲခးလီၤတၢ်ကဲအဖီခိၣ်န့ၣ် တဲဝဲဒၣ်လၢသးခးဝဲဒၣ်နီၤ ဒီးတခီမ့ၢ်လၢတခီမ့ၢ်လၢအဝဲဒၣ်အံၣ်စရ့လးမၤတၢ်ဒုးဒီး Hamas လၢ Gaza န့ၣ် အဝဲသ့ၣ်န့ၣ်ဟူးထီၣ်န့ၣ် ဒ်သိးလၢ support ဝဲဒၣ် Hamas ဒီးအဝဲဟ့ၣ်ဂံၢ်ဘါဝဲဒၣ် Palestine သ့ၣ်တဖၣ်မ့ၢ်နီၤ အဝဲပာ်သးတမံၤဃီအဖီခိၣ်န့ၣ် စးဒးပၠးဝဲဒၣ်ဒီးခးစၢၤဝဲဒၣ် တၢ်လၢပီၣ်လဲၣ်ပူၤကဲကဲန့ၣ် ဒီးခးဝဲဒၣ် တခီမ့ၢ်လၢတခီမ့ၢ်န့ၣ်ဒီး ခးဟးဂီၤဝဲဒၣ် အမဲရကၤ drone န့ၣ် ဃုဘ့ၣ်လံ ဒီးချံကဘီသ့ၣ်တဖၣ်န့ၣ် ခးဝဲဒၣ်န့ၣ်နီၤ အဘ့ၣ်န့ၣ် ခးဟးဂီၤဝဲဒၣ်န့ၣ်မ့ၢ်နီၤ အဲၣ်ဒိးတဲဝဲဒၣ်လၢ အဘျီန့ၣ် 50 လံ ဒီးသ့ဝဲဒၣ်န့ၣ် န့ၢ်ဝဲဒၣ်တဘ့ၣ်သ့လၢဖီၣ်တံၢ်ဃာ်ဝဲဒၣ်မ့ၢ်နီၤ အဝဲဒၣ် Houthis န့ၣ် ဖီၣ်တံၢ်ဃာ်ဝဲဒၣ်လၢအိၣ်န့ၣ် ခဲခဲန့ၣ် အိၣ်ဝဲဒၣ်တဘ့ၣ် လီၤကံၤမ့ၢ်နီၤ ကဘီလၢဝံစိာ်တီဆှၢကဘီယူၤကျါန့ၣ် ကဘီယူၤဝဲလဲၣ် sorry ကဘီထံတကျါန့ၣ် ဒီးခးလီၤဘျၢဝဲဒၣ်ဆွံလၢဟးဂီၤလီၤဘျၢဝဲဒၣ်ဒီတဘ့ၣ်န့ၣ် တဘ့ၣ်စ့ၢ်ကီးန့ၣ်လီၤ. ဒီးတဲဝဲဒၣ်လၢ သးကဆဲးခးဝဲဒၣ်ဆူမဲာ်ညါဒံး တုၤဒၣ်တုၤလၢအဝဲဒၣ် အံၣ်စရ့လးမ့ၢ်ပတုာ်ဝဲဒၣ်တၢ်ဒုးလၢ အဝဲဒၣ် Gaza ပူၤန့ၣ်လီၤ. ဒီးမ့ၢ်ကက့ အန့ၣ်တခါလၢပတဲအသးတၢ်ဖ့ၣ်ဆၢနီၤ ဒီးအဝဲခးလိာ်သးယံာ်မးမးဒ်သိးပတဲန့ၣ်မ့ၢ်နီၤ လၢအဝဲအံၣ်စရ့လးန့ၣ် ခးလိာ်သးဒီး Hamas လၢ Gaza နီၤ လၢပီၣ်လဲၣ်တခီပၤလၢ Yemen န့ၣ် အဝဲကျဲလဲၤတဘိန့ၣ်ဒီး ပီၣ်လဲၣ်ဂီၤတတီၤန့ၣ်ဒ်ဒီး Houthis ခးလီၤတၢ်မးမးဒ်သိးပတဲန့ၣ် အခးဒၣ်လၢအံၣ်စရ့လးမ့ၢ်တုၤန့ၣ် အကခးဝဲဒၣ်လၢအံၣ်စရ့လးန့ၣ် ကိးမုၢ်နံၤလီၤ အခးဝဲတတုၤဘၣ်အဖီခိၣ်န့ၣ်ဒီး အဝဲဘၣ်ခး မၤတံာ်တာ်ဝဲဒၣ် ပှၤတီထီၣ်တီလီၤတၢ်ကျဲ ဒီးအဝဲဒၣ်အမဲရကၤကဘီ အဲကလံးကဘီ သ့ၣ်တဖၣ်န့ၣ် လၢအိၣ်ဝဲဒၣ်လၢပီၣ်လဲၣ်ပူၤန့ၣ်လီၤ. အန့ၣ်တခါ ပကလဲၤဆူမဲာ်ညါတခါ ပတဲလိာ်သးကဲနီၤ party Biden တဟါညါယတဲဒၣ်ယ camera ဖျၢၣ်သူတၢ်လဲၣ် အဝဲ party Biden နီၤ အဝဲဒၣ် တနံၤညါဒုးမုၢ်ဟးထီၣ်နီၤ လၢအပူၤကွံာ်တနွံန့ၣ် မဟါတနွံန့ၣ် အမဲရကၤဟ့ၣ်ထီၣ်ဝဲဒၣ်အဝဲ bases တၢ်ဃ့သၢထံၣ်လၢ အံၣ်စရ့လးန့ၣ် ကဘၣ်ပတုာ်ဝဲဒၣ် တၢ်ခးမ့ၢ်နီၤ ceasefire အဆိကတၢၢ်န့ၣ် 6 နွံန့ၣ်လီၤ. ဒ်သိးပတဲလၢအဂ့ၢ်ထီဘိ လီၤ အဝဲ တၢ်တဲဝဲဒၣ် Qatar, Egypt ဒီးပှၤအမဲရကၤသ့ၣ်တဖၣ်န့ၣ်န့ၣ် ကျဲၤတၢ်လၢ Hamas ဒီးအဝဲ အံၣ်စရ့လးန့ၣ် ကဘၣ်ပတုာ်ဝဲဒၣ်တၢ်ခးန့ၣ် အဝီဒုးတစှၤလံဘၣ် မတၤကျဲၤမတၤကျဲၤတကဲထီၣ်လၢၤဘၣ်. အဝဲ ပှၤကျဲၤတၢ်သ့ၣ်တဖၣ်န့ၣ် တဘျီဘျီန့ၣ် တၢ်ဃ့န့ၣ်ဟဲထီၣ်လၢ Hamas တဘျီဘျီန့ၣ် တၢ်ဃ့ဟဲဝဲဒၣ်လၢအံၣ်စရ့လး ဒီးတဝီညါန့ၣ် တၢ်ဃ့လၢတၢ်ပတုာ်တၢ်ခးန့ၣ် ဟဲဝဲဒၣ်ဆူ Joe Biden အအိၣ်န့ၣ်လီၤ. ဟဲဝဲဒၣ်ဆူအမဲရကၤကီၢ်ခိၣ်အအိၣ်န့ၣ်လီၤ. ဒီးတၢ်သၢထံၣ်လၢ Biden ဃ့ဝဲဒၣ်န့ၣ် အမဲရကၤမံမီၢ်ဝဲဒၣ်လၢ အတမ့ၢ်အမံမီၢ် ခီပညီ dream ဝဲဒၣ်လၢ တဲဝဲဒၣ်သးဆိကမိၣ်ဒီးသးမုၢ်လၢ်လၢကကဲထီၣ်ဝဲဒၣ်န့ၣ်လီၤနီၤ. သးနာ်လၢ လီၤဂာ်ဒ်သိးလၢအကကဲထီၣ်လီၤမ့ၢ်နီၤ သးဃ့တၢ်တခါအံၤလီၤဂာ်ဒ်သိးလၢ Hamas ဒီးအံၣ်စရ့လးန့ၣ် ကတူၢ်လိာ်ဝဲဒၣ်လီၤနီၤ. လၢအတဲဝဲအဖၢမုၢ်န့ၣ်မ့ၢ်နီၤ လၢ တၢ်သံကွၢ်ဝဲဒၣ်ပှၤမၤတၢ်ကစီၣ်သန့ interview ဒၣ် John Kirby နီၤ ပှၤကတိၤလီၤတၢ် ပှၤဟ့ၣ်တၢ်ကစီၣ်လၢအမဲရကၤန့ၣ် ဒီး တဲဝဲဒၣ်ဒ်အံၤနီၤ တၢတထံၣ်န့ၣ် အဝဲဒၣ် အမဲရကၤတၢ်ဃ့န့ၣ် တဲဝဲဒၣ်ဒ်အံၤ တၢတထံၣ်န့ၣ်နီၤ အံၣ်စရ့လးန့ၣ် ကဘၣ်ပတုာ်ဝဲဒၣ်တၢ်ခးလၢဃုနွံအတီၢ်ပူၤန့ၣ် စံးတၢ်န့ၣ် တမ့ၢ်ထဲအံၣ်စရ့လးဘၣ်ခံပၤလၢာ်လီၤမ့ၢ်နီၤ တဘၣ်ခးလိာ်သးလၢ Gaza အပူၤဘၣ်န့ၣ် တၢတပတီၢ်န့ၣ်ဃုနွံ ဒီးအခါဖဲပတုာ်ဝဲဒၣ်တၢ်ခးဃုနွံအံၤန့ၣ် အံၣ်စရ့လးန့ၣ် ကဘၣ်ထုးက့ၤဝဲဒၣ်အသုးလၢ အလဲၤခးတၢ်တၢ်လီၢ်လၢ အအိၣ်ဝဲဒၣ်ဒီးပှၤကမျၢၢ်တီတီသ့ၣ်တဖၣ်န့ၣ်အကျါန့ၣ်နီၤ တမ့ၢ်လၢအတဲဝဲဒၣ်ထုးက့ၤဝဲဒၣ်ခဲလၢာ်ခဲဆ့လၢ Gaza တမ့ၢ်ဘၣ် ထဲဒၣ်လၢအံၣ်စရ့လးလဲၤမၤတၢ်ဒုးလၢပှၤကမျၢၢ်အိၣ်ဝဲဒၣ်အါအါဂီၢ်ဂီၢ်တီတီအကျါန့ၣ်လီၤ. ဒီးပသ့ၣ်ညါလၢတၢ်ဒုးတနီၤနီၤန့ၣ် အဝဲဒၣ်ဆူၣ်မး တၢ်ဒုးတတီၤတီၤန့ၣ် ဆူၣ်မး ဘၣ်မနုၤဃိလဲၣ် Gaza ဒီတဘ့ၣ်န့ၣ် တၢ်ဒုးအိၣ်လီၤ တၢ်ခးလိာ်သးအိၣ်လီၤ Hamas ဒီးအံၣ်စရ့လးန့ၣ် ဘၣ်ဆၣ်သနာ်က့န့ၣ် တနီၤနီၤ တၢ်လီၢ်ပူၤတီၤပူၤတီၤန့ၣ်ဆူၣ် တၢ်လီၢ်တတီၤတီၤန့ၣ်ကၢ် ဘၣ်ဆၣ်သနာ်က့ခဲန့ၣ် တၢ်လီၢ်လၢတနီၤနီၤန့ၣ် အံၣ်စရ့လးထုးကွံာ်ဝဲဒၣ်အသုးန့ၣ်အိၣ်လံ ခီဖျိသးလၢအဝဲ ဃုဝဲဒၣ်ဒုၣ်ဒါတအိၣ်လၢၤဘၣ် ဒုၣ်ဒါတဘၣ်လၢၤဘၣ် အဃိန့ၣ် အခီပညီတအိၣ်လၢၤဘၣ်ဒီး အဝဲသ့ၣ်ဘၣ်ထုးအသးမ့ၢ်နီၤ ဒီးလၢတၢ်ဒုးဆူၣ်အလီၢ်န့ၣ် အဝဲသ့ၣ်ဆှၢအါထီၣ်ဝဲဒၣ်အသုး ဖဲမဟါတနွံန့ၣ် အဝဲဒၣ် Netanyahu နီၤ ဒီးအဝဲဒၣ် Yoav Gallant နီၤ Defense န့ၣ် အဝဲဆှၢအါထီၣ်ဝဲဒၣ်အသုးန့ၣ်အဂၤ တကထိလၢ Gaza အပူၤမ့ၢ်နီၤ လၢလဲၤမၤတၢ်ဒုးန့ၣ် ဒီး အဃိန့ၣ်ဒီး အဝဲဒၣ် Biden ဃ့ဝဲဒၣ်ဒ်န့ၣ်မ့ၢ်နီၤ အဃိန့ၣ်ဒီး ဖဲဆၢကတီၢ်ဖဲန့ၣ်န့ၣ်ဒီး တၢ်ဃုနွံန့ၣ် ပှၤခံဂၤန့ၣ် ပှၤခံဖုန့ၣ် တဘၣ်ခးလိာ်သးဘၣ် ဒီးကဘၣ်ပျဲကွံာ်လၢလိာ်သး hostage ဒီး ပှၤထီၣ်ဖိ Palestine ထီၣ်ဖိန့ၣ် ကဘၣ်ဟ့ၣ်လီၤဝဲဒၣ်ဆူ Hamas ဒီး Hamas ဖီၣ်ဝဲဒၣ် hostage တနီၤန့ၣ် ပျဲလီၤကွံာ်ဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်န့ၣ်နီၤ မ့ၢ်ကဲထီၣ်ဝဲဒၣ်သၢပျၢၤန့ၣ်မ့ၢ်နီၤ အဝဲန့ၣ်န့ၣ် Joe Biden ဃ့ဝဲဒၣ်ကဲကဲန့ၣ် ဒီးခံထံၣ်တထံၣ်န့ၣ်နီၤ ဃ့ဝဲဒၣ်လၢ ခီပညီအဝဲတၢ်ပိာ်ထွဲထီၣ်ခံ ခံထံၣ်တထံၣ်န့ၣ်နီၤ ကဘၣ်ပျဲလီၤကွံာ်ဝဲဒၣ် hostage လၢအအိၣ်မူဒံးသ့ၣ်တဖၣ်န့ၣ် ခဲလၢာ်ခဲဆ့နီၤ Hamas ဖီၣ်န့ၢ်ဝဲဒၣ်ပှၤ hostage သ့ၣ်တဖၣ်န့ၣ် ပှဲၤဂၤပှဲၤဂၤလၢအအိၣ်တီၢ်လဲၣ်န့ၣ် လၢအမူတရၢန့ၣ်နီၤ ဟ့ၣ်လီၤဝဲဒၣ်ဆူအံၣ်စရ့လးခဲလၢာ် ကကဲဝဲဒၣ်အံၣ်စရ့လးထံဖိကီၢ်ဖိမ့ၢ်ဂ့ၤ အမဲရကၤထံဖိကီၢ်ဖိမ့ၢ်ဂ့ၤ ဘၣ်မနုၤလဲၣ် ပှၤဖီၣ်န့ၢ်ပှၤညီတရၢန့ၣ် ကလုာ်ပာ်ဘျုးမျိုးယါမ့ၢ်နီၤ အမဲရကၤတပာ်က့ၤ ထဲအကစၢ်အံၣ်စရ့လးတပာ်က့ၤနီၤ ပှၤကလုာ်လၢအဂၤတပာ်က့ၤ ယိၤဒီးအိၣ်က့ၤ ဒီးအါန့ၢ်န့ၣ်ဒီးလၢအဝဲသ့ၣ်ဖီၣ်ပာ်ဝဲဒၣ်အံၣ်စရ့လးအသုးန့ၣ်တနီၤန့ၣ် ပျဲလီၤကွံာ်ဝဲဒၣ်ခဲလၢာ်န့ၣ်လီၤ. ပမ့ၢ်ကနၣ်ဒုဒီး တၢ်သ့ၣ်တဖၣ်အံၤဒု ပှၤမၤထွဲမ့ၢ်န့ၢ်ကဒု အညီညီဖိလီၤ တၢ်ခးလိာ်သးအိၣ်လၢၤဘၣ် တၢ်ကီတၢ်တကဲထီၣ်ဘၣ်တခါန့ၣ်လီၤ. ဒီးအဝဲအဃိသတးန့ၣ်ဒီး အဝဲအမဲရကၤဃ့ဝဲဒၣ်ကဲကဲန့ၣ်နီၤ Joe Biden တဲဝဲဒၣ်ကဲန့ၣ် ဒီးပိာ်ထွဲထီၣ်ခံသၢထံၣ်ထံၣ် တၢ်တပတီၢ်အံၤမ့ၢ်ဝံၤန့ၣ်နီၤ တပတီၢ်ခံပတီၢ်ဝံၤဘျီဒ်န့ၣ် သၢပတီၢ်တပတီၢ်န့ၣ်နီၤ တဲဝဲဒၣ် hostage လၢတၢ်ဖီၣ်န့ၢ်အီၤဒီးအသံကၠိၣ်သ့ၣ်တဖၣ်န့ၣ်မ့ၢ်နီၤ ဒ်သိးပတဲန့ၣ် ပှၤသံအကၠိၣ်နာ်က့န့ၣ် ပှၤလီၢ်ကီဒံးဝဲဒၣ်လီၤ. အဃိဒီးပှၤသံကၠိၣ်သ့ၣ်တဖၣ်န့ၣ် အိၣ်ပှဲၤကျီကွဲၤကျီလၢန့ၣ် ဟ့ၣ်လီၤကွံာ်ဝဲဒၣ်ဆူ အံၣ်စရ့လး family member ပှၤကစၢ်မိၢ်ကစၢ်ပၢ်ကစၢ်ဆွေကစၢ်မျိုးန့ၣ် ခဲလၢာ်ခဲဆ့ ဝံၤလံဘျီဒ်န့ၣ် တဲဝဲဒၣ် Gaza ပူၤန့ၣ် တၢ်ဒုးတအိၣ်လၢၤဘၣ်. အခါန့ၣ် တမ့ၢ်ဝဲဒၣ် ceasefire လၢၤဘၣ်နီၤ တမ့ၢ်န့ၣ် ceasefire ဃုနွံလၢၤ ဝံၤလီၢ်ခံန့ၣ် ကပိာ်ထွဲထီၣ်က့ၤဝဲဒၣ်လၢတၢ်ပတုာ်တၢ်ဒုး တၢ်ဒုးတအိၣ်လၢၤဘၣ် လီၤစိၤလီၤထီ တဘၣ်ခးလိာ်သးလၢၤဘၣ်. အန့ၣ်တဘျီန့ၣ် UN ဒီးအမဲရကၤန့ၣ် ကဘၣ်ဟံးထီၣ်ဖီထီၣ်ဝဲဒၣ်မူဒါဒီး ကဘၣ်က့ၤတ့ထီၣ်ဝဲဒၣ် Gaza တဘ့ၣ်န့ၣ်လၢအသီတဘျီန့ၣ်လီၤ. တၢ်လီၤပှီၢ်လၢာ်လံ ဒ်သိးပကွၢ်တၢ်လၢ ပထံၣ်ဝဲဒၣ်တၢ်ကစီၣ်ပူၤပာ်ဖျါဝဲဒၣ် video clip သ့ၣ်တဖၣ်န့ၣ်မ့ၢ်နီၤ တၢ်တအိၣ်နီတမံၤလၢ အိၣ်က့ၤဒၣ်ထဲ အဝဲဒၣ် ဘံလၢ်မံၤလီၤပှီၢ်လီၤဃီၤလဲၤလဲၤလီၤဒီးမ့ၢ်ဧါ. အဃိဒီး ဖဲန့ၣ်ဒီးအမဲရကၤဒီး UN န့ၣ် ကဘၣ်စးထီၣ်ဖီၣ်ထီၣ်ဝဲဒၣ်မူဒါန့ၣ်လီၤ. အဝဲသ့ၣ်ကဘၣ်ဟံးမူဒါလၢကဘှီထီၣ်က့ၤဝဲဒၣ် Gaza န့ၣ်လီၤ. ဒီးဖဲမဟါတနွံန့ၣ်နီၤ တၢ်ကစီၣ်ဟဲလီၤဝဲဒၣ်ဒ်န့ၣ်အဖီခိၣ်န့ၣ်နီၤ ပကထံၣ်ဘၣ်ဝဲဒၣ်လၢ ပှၤကမျၢၢ်သ့ၣ်တဖၣ်န့ၣ်နီၤ လၢ Jerusalem ဖဲလၢတၢ်လီၢ်လၢအံၣ်စရ့လးန့ၣ်နီၤ ဒီဒူၣ်ဒီထၢလၢ family ဟံၣ်ဖိဃီဖိလၢအဝဲသ့ၣ် နၢ်ဟူဘၣ်ဝဲဒၣ်အမဲရကၤတၢ်ဃ့ဝဲဒၣ်ကဲအံၤန့ၣ်နီၤ ဆီၣ်သနံးဝဲဒၣ် Netanyahu နီၤ အဝဲကီၢ်ခိၣ်န့ၣ် မၢအမၤထွဲဝဲဒၣ် အမဲရကၤဃ့ဝဲဒၣ်တၢ်တခါအံၤမ့ၢ်နီၤ တၢ်ပတုာ်ဝဲဒၣ်တၢ်ခးတခါအံၤန့ၣ်လီၤ. ဒီးအါန့ၢ်အန့ၣ်န့ၣ်နီၤ အဝဲသ့ၣ်န့ၣ် ပာ်ဖျါထီၣ်အသး ဘၣ်ဆၣ်သနာ်က့ဒီး ဖဲဖဲလၢအမဲရကၤဟ့ၣ်လီၤဝဲဒၣ် အတၢ်ဃ့သၢထံၣ်ဝံၤလီၢ်ခံန့ၣ်နီၤ အဝဲသ့ၣ်ကိးတၢ်အိၣ်ဖှိၣ်လီၤ. အဝဲဒၣ်လၢ အံၣ်စရ့လးန့ၣ်နီၤ ပဒိၣ် opposite party အဝဲဒၣ်မနုၤ ကယဲၢ်မ့ၢ်ပဒိၣ် ဘျီၣ်ဒိၣ်ထးဘျီၣ်ဒိၣ်လၢဖဲလဲၣ်ဖျီပဒိၣ်မၤတၢ်ဖိသုးသံၣ်သ့ၣ်တဖၣ်န့ၣ်နီၤ သုးခိၣ်သုးနၢ်သ့ၣ်တဖၣ်န့ၣ် ကိးတၢ်အိၣ်ဖှိၣ် ကိးအိၣ်ဖှိၣ်ကိးအိၣ်တံၤဘျီဒုဒီး တဲကိးဝဲဒၣ်တၢ်ဂ့ၢ်ခါအံၤမ့ၢ် ဘၣ်မၤထွဲဧါ မ့ၢ်တဘၣ်မၤဘၣ်နီၤ ဒီးဖဲန့ၣ် အဝဲသ့ၣ်က့ၤအိၣ်ဖှိၣ်ဒီးတဲဝဲဒၣ်ဝံၤလီၢ်ခံန့ၣ် အဆၢထီၣ်ကလဲၣ်နီၤ အဆၢထီၣ်လၢ negative လီၤနီၤ အဆၢထီၣ်ဒီးလၢတမၤထွဲဒီးဘၣ်ဖဲလီၢ်လီၢ်လီၤ ဘၣ်မနုၤအဃိလဲၣ် အဝဲ ခဲခဲအံၤန့ၣ် ခိၣ်နၢ်တနီၤနီၤလၢ ပဒိၣ်ပပှၢ်နီၤ ထံကီၢ်ခိၣ်နၢ်တနီၤနီၤလၢအဝဲဒၣ်အံၣ်စရ့လးအပူၤန့ၣ် အဝဲဒၣ်အဟ့ၣ်အရှုလံ အဟ့ၣ်အရှုစံးဒၣ်န့ၣ် အဝဲသ့ၣ်န့ၣ် ဃ့ဟးထီၣ်ကွံာ်သးလၢမူဒါပူၤ မၤဝဲတပ့ၢ်လၢၤဘၣ် ဘၣ်မနုၤအဃိလဲၣ် တၢ်န့ၣ် အကကမၤထွဲဝဲ အမဲရကၤတၢ်ဃ့သ့ၣ်တဖၣ်ဒီး ကီကီ အတမၤထွဲဘၣ်ဒီး ကီကီတနီၤနီၤန့ၣ် ပကတဲလၢလဲၤမၠီလံမ့ၢ်နီၤ မၤဃုာ်တၢ်မုာ်နီတမံၤလၢၤဘၣ် ဘၣ်ဆၣ်သနာ်က့ မ့ၢ်က့ၤကွၢ်က့ၤလၢအံၣ်စရ့လးအကီၢ်ခိၣ် ဒီးလၢပတဲဝဲဒၣ် Yoav Gallant Defense အခိၣ်တဂၤန့ၣ် ဟီဒ်န့ၣ် စတ့စတြီဒ်လီၤနီၤ ဒ်လဲၣ်ဂ့ၤဒ်လဲၣ်ဂ့ၤနီၤ အမဲရကၤတၢ်ဃ့သ့ၣ်တဖၣ်န့ၣ်န့ၣ် လၢပကဘၣ်မၤထွဲန့ၣ်နီၤ အဝဲဒၣ်ပဘၣ်တဲသကိးဝဲဒၣ်လၢအဂ့ၢ်အကျိၤ detail ဒံး လီၤလီၤဆဲးဆဲးခဲခဲအံၤဒုးတူၢ်လိာ်ဒံးဘၣ် တူၢ်လိာ်တသ့ဒံးဘၣ်ဒီး အံၣ်စရ့လးဝဲနုာ်ခးတၢ်ကိးမုၢ်နံၤဒဲး လၢ Gaza အပူၤန့ၣ် ဆူၣ်ဒိၣ်မးလၢတၢ်လီၢ်တနီၤနီၤတနီၤနီၤဟီဒ်န့ၣ် တဆူၣ်လၢၤဘၣ် ဒီးတဲဝဲဒၣ်ကဲန့ၣ်အဃိဒီး ပတဲလဲၤတဲက့ၤအီၤဒီး တဲလဲၤတဲက့ၤအီၤဒီး အမဲရကၤဒီး တဲဝဲဒၣ်ဂ့ၢ်တခါလၢမဟါတနွံလံ ဒီးခဲခဲအံၤဒီး ထီၣ်ဒီးအသီတနွံလံ ပှၤဒုးဒံးတၢ်လီၢ်လီၢ်ဖဲ ပှၤခးဒံးတၢ်ဖဲလီၢ်လီၢ်လီၤ. အဃိန့ၣ် ဖျါသးလၢအကဲထီၣ်သးတသ့ဘၣ်မ့ၢ်ဧါ. အဃိန့ၣ်ဒီးလၢဟံၣ်ဖိဃီဖိလၢ ပတဲန့ၣ်မးထံဖိကီၢ်ဖိလၢအဝဲဒၣ် hostage သ့ၣ်တဖၣ်န့ၣ်ဒီး အ family ဒီးကိးပသူနီၤ စးဒါပျးဝဲဒၣ် အဃိဒီးထဲလီၤလၢအံၣ်စရ့လးအကီၢ်ပူၤန့ၣ် တၢ်ဃူတၢ်ဖိးဒီးတၢ်ဖုၣ်ထီၣ်လီၤလီၤန့ၣ် အိၣ်ထီၣ် တၢ်ဖုၣ်ထီၣ်လီၤအိၣ်ထီၣ်ဝဲဒၣ်လီၤဒီပုၢ်ဝဲၢ်နီၤ ဒီးဘၣ်ဃးလၢခိၣ်နၢ်ဒီးထံဖိကီၢ်ဖိအဘၢၣ်စၢၤ သုးဒီးထံဖိကီၢ်ဖိအဘၢၣ်စၢၤ အဝဲဒၣ် ပဒိၣ်တဖုဒီးတဖုအဘၢၣ်စၢၤ အဝဲန့ၣ်န့ၣ် ဝံၤပှၤအိၣ်ထီၣ်တၢ်ခဲခဲန့ၣ်နီၤ ဒီးလၢယါလၢအမဲရကၤတၢ်ဃ့ကဲဖီခိၣ်န့ၣ်နီၤ ခိၣ်နၢ်တနီၤနီၤန့ၣ် တဲဝဲဒၣ် မၤထွဲ ခိၣ်နၢ်နီၤန့ၣ် မၤတသ့ဘၣ်နီၤ ဘၣ်မနုၤအဃိလဲၣ် တၢ်လၢအံၣ်စရ့လးတတူၢ်လိာ်ဝဲဒၣ် မတဂၤအတၢ်ဃ့မၤဘၣ်န့ၣ် ဒ်သိးလၢပတဲအဂ့ၢ်ထီဘိန့ၣ် အံၣ်စရ့လးအ target လၢအဂၤတအိၣ်ဘၣ် တၢ်ဂ့ၢ်အရ့ဒိၣ်ကတၢၢ်တထံၣ်န့ၣ် အံၣ်စရ့လးတဲဝဲဒၣ်လၢ Hamas န့ၣ် တဘၣ်အိၣ်ဝဲဒၣ်လၢ Gaza အပူၤလၢၤဘၣ်. ဘၣ်မနုၤအဃိလဲၣ် Hamas န့ၣ် ကဘၣ်ဟးထီၣ်ကွံာ်ဝဲဒၣ်လၢ Gaza အပူၤ, အကစၢ်မ့ၢ်ဟးထီၣ်ဒီးဟးထီၣ်, အမ့ၢ်တဟးထီၣ်ဘၣ်ဒီး ပကဘၣ်လဲၤမၤတုၤလၢအသံခဲလၢာ်လီၤ. အိၣ်ကဲန့ၣ်လီၤ. အဃိန့ၣ်ဒီး နတၢ်ပညိၣ်မ့ၢ်အိၣ်ဝဲဒၣ်ကဲကဲန့ၣ်ဒီး နကဘၣ်မၤလီၤ. ဘၣ်မနုၤအဃိလဲၣ် ဝံၤအလီၢ်ခံတၢ်ဒုးမ့ၢ်ဝံၤဒၣ်ကယၢၤန့ၣ် Hamas န့ၣ်မ့ၢ်နီၤ တဘၣ်အိၣ်ဝဲဒၣ်လၢ Gaza အပူၤ ဘၣ်ဆၣ်န့ၣ် Gaza န့ၣ် တဘၣ်မ့ၢ်တၢ်ပၢအီၤလၢ Hamas လၢၤဘၣ်နီၤ. Palestine မ့ၢ်အဲၣ်ဒိးဟဲအိၣ်ဒံးဝဲဒၣ်လၢ Gaza တဘ့ၣ်အပူၤန့ၣ် ကဘၣ်မ့ၢ်ဝဲဒၣ် ပှၤလၢအဂၤတဖု တဘၣ်မ့ၢ်ဝဲဒၣ် Hamas ဘၣ် ဒ်သိးပတဲ ပကိးဝဲဒၣ် KPA နီၤ လၢအဝဲဒၣ်အိၣ်ဒ်သိးလၢ West Bank တဖုန့ၣ်န့ၣ် အပိၢ်စၢ်ယဲန့ၣ်မ့ၢ်နီၤ လၢအမၤတၢ်မုာ်တၢ်ခုၣ်ဒီးအံၣ်စရ့လးဒူၣ်န့ၣ် ကဘၣ်ဟဲက့ၤပၢဝဲဒၣ်န့ၣ်လီၤ. အဃိသတးန့ၣ်ဒီး တၢ်ဒုးဟီဒီး ပတဲဝဲဒၣ်ဒုးဝဲဒၣ်ဃိးလါအံၤန့ၣ် ဒီး ဘူးကနၢၤတၢ်လံ ဘူးကဝံၤလံ ပအိၣ်ဒီးလဲၤပတုာ်ဒီးတၢ်ဒုးဃဲဒီး ခဲကနၣ် Hamas ခီဒုဒီး အဝဲ မ့ၢ်အသံလၢာ်လံ အတသံလၢာ် တသံတလၢာ်ဒံးဘၣ်လီၤတံၢ်လံ ဘၣ်မနုၤအဃိလဲၣ် အသုးခိၣ်ဒိၣ်ကတၢၢ်တဂၤလၢပကိးဝဲဒၣ် Yahya Sinwar ဂၤန့ၣ်မးဒီး တုၤလၢမုၢ်မဆါတနံၤ အံၣ်စရ့လးဃုဝဲတဘၣ်ဒံးမ့ၢ်ဧါ. အဃိန့ၣ် အကအိၣ်ဝ့ၤဝီၤဖဲန့ၣ် တတီၤတီၤဒီးအပှၤန့ၣ် ကအိၣ်ဝဲဒၣ်ဒီဒူၣ်ဒံးလီၤ. ဒီးတၢ်ဒုးကိးမုၢ်နံၤဒဲးန့ၣ် အံၣ်စရ့လးန့ၣ် တဲဝဲဒၣ်မၤသံဝဲဒၣ် Hamas member သ့ၣ်တဖၣ်န့ၣ် ကိးမုၢ်နံၤဒဲးဒီးသံဝဲဒၣ်ဒီးတၢ်စုတၢ်ကဝဲၤသ့ၣ်တဖၣ်န့ၣ် ဒီဒူၣ် အဝဲသ့ၣ်လဲၤထံၣ်ဝဲဒၣ်တၢ်ပူၤသ့ၣ်တဖၣ်န့ၣ်ဒီး ထံၣ်ဝဲဒၣ်စုတၢ်ကဝဲၤသ့ၣ်တဖၣ်န့ၣ် ဟဲက့ၤကၠီၤသံဝဲဒၣ်မ့ၢ်ဧါ. ဒီးဒ်သိးမဟါကအု ယနဲၣ်ပၠးဝဲဒၣ်တၢ်ပူၤတခါလၢ အဖျါပံၣ်တနံၤ တၢ်ပူၤသ့ၣ်တဖၣ်န့ၣ် တကဲတၢ်ပူၤလၢပှၤကညီ ပှၢ်ထီၣ်ဝဲလီၤအပူၤတမ့ၢ်ဘၣ် အကဲဝဲတၢ်ပူၤလၢ Hamas သ့ၣ်တဖၣ်န့ၣ် အိၣ်ဝဲဒၣ်လၢဟီၣ်ခိၣ်အပူၤဘျီဒုန့ၣ် အလဲၤထီၣ်ဝဲဒၣ် အ missile အခိၣ်သၣ်ဃံလီၤဒီးအခးဃီၤတၢ်မ့ၢ်နီၤ တၢ်ပူၤသ့ၣ်တဖၣ်န့ၣ်န့ၣ် အဃိသတးန့ၣ်ဒီး အိၣ်ဒံးဒီဒူၣ်ဒီထၢဒံးလၢအံၣ်စရ့လးဝဲဒၣ်ကဘၣ်မၤဒံး အဃိန့ၣ် လဲၤပတုာ်က့ၤတၢ်ဒုးလၢခဲခဲအခီပညီအိၣ်ဝဲလဲၣ်နီၤ တမ့ၢ်နီၢ်ဆါပတုာ်ဃုနွံဘၣ် ဃုနွံဝံၤလီၢ်ခံန့ၣ် ကဘၣ်ပတုာ်နီၢ်ဆါဝဲဒၣ်လီၤစိၤလီၤထီန့ၣ်လီၤ. ခီဖျိသးလၢတၢ်ဆီၣ်သနံးဟဲဝဲဒၣ်လၢဟီၣ်ခိၣ်ဒီတဘ့ၣ် ကီၢ်တဘျုးဘ့ၣ် မ့ၢ်လၢအဝဲဒၣ် NGO ဖဲလဲၣ်တဖု ဒီးအဝဲ စံၣ်ညီၣ်ကွီၢ်ဖဲလဲၣ်တဖု ဒီးအဝဲမ့ၢ် ICC ICJ မ့ၢ်တၢ်ဒီဒူၣ်ဒီထၢ ဒီးဘၣ်မနုၤအဃိလဲၣ် တၢ်ပှၤတၢ်သံတၢ်ပှၢ်သ့ၣ်တဖၣ်န့ၣ် အါအါတလၢ ဒီးတနံၤညါအံၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ် မၤလီၤတံၢ်န့ၢ်ပှၤ number လၢ Palestine ဖိခဲလၢာ်ခဲဆ့လၢ Gaza ပူၤန့ၣ် တနံၤညါအံၤန့ၣ် သံထီၣ်ဘးဝဲဒၣ် 36,379 န့ၣ်လီၤ. ဒီးခဲခဲအံၤဒီးခးဒံးလီၤ ကအါဒံးတဘျုးဂၤဒံးအသ့ၣ်သ့ၣ်ညါဘၣ်နီၤ. အဃိန့ၣ်ဒီး မ့ၢ်တဲန့ၣ် ကွၢ်ကၠိဃီၤတၢ်လၢလွံၢ်ကလးအပူၤလံ. အဝဲအံၤဒီးတညီဘၣ် တၢ်ဆီၣ်သနံးအါပာ်ပာ် ဘၣ်ဆၣ်သနာ်က့ဒီး ဒ်လၢပတဲအသိးန့ၣ်နီၤ အံၣ်စရ့လးအတၢ်တိာ်န့ၣ် လဲၤဝဲဒၣ်လိၤလိၤ ဒီးအဝဲသးတဒ့ဒီးသးကဟးဂီၤဘၣ် ဟဲလၢ ICC ဟဲလၢ ICJ နီၤ အဝဲဒၣ်အံၣ်စရ့လးကီၢ်ခိၣ် very strong လီၤ. ဒီးပထံၣ်ဘၣ်လၢခိၣ်နၢ်တနီၤနီၤလၢအံၣ်စရ့လးအကီၢ်ပူၤန့ၣ် မၤဝဲတပ့ၢ်လၢၤဘၣ် လဲၤမၠီလံနီၤ ဟးထီၣ်ဝဲလၢလီၢ်လၤလံ မၤပ့ၢ်လၢၤဘၣ်နီၤ. အဃိန့ၣ်တၢ်ဆီၣ်သနံးဟဲဒၣ်မံၤ နက့ၤကွၢ်က့ၤအံၣ်စရ့လးန့ၣ် အဝဲ အဒုးတၢ်န့ၣ် အတဒုးဘၣ်တၢ်သဘျ့ဘၣ် တဒ်သိးအံၣ်စရ့လး sorry တဒ်သိးအဝဲ Ukraine ဘၣ် Ukraine န့ၣ် ဒုးဘၣ်တၢ်သဘျ့လီၤနီၤ. ပှၤတဆီၣ်သနံးအီၤနီတဖုဘၣ် အဝဲနီၢ်ကစၢ်ဒီသဒၢသးစ့ၢ်ကီးလီၤနီၤ အံၣ်စရ့လးနာ်က့ဒီး တဲဝဲဒၣ်နီၢ်ကစၢ်ဒီသဒၢသးစ့ၢ်ကီးလီၤလၢပှၤမၤဆိ ဒီးအဝဲတဒုးဘၣ်တၢ်သဘျ့ဘၣ် ပှၤနဲၣ်စုနဲၣ်ခီၣ် ပှၤထံၣ်တၢ်ကမူးတၢ်ကမၣ် မ့မ့ၢ်လၢ Ukraine အီၤဒုဒီး အဝဲဒုးဘၣ်တၢ်သဘျ့လီၤ ပှၤတထံၣ်လၢတၢ်ကမၣ်နီတဂၤဘၣ် တၢ်မၤတမံၤလီၤလၢစုကဝဲၤတအိၣ်ဒီးဘၣ်နီၤ တၢ်တလၢတလီၢ်ဒီးဘၣ်တဂၤန့ၣ် အဃိန့ၣ် problem ဒီးတဂၤတမံၤလီၤ နက့ၤကွၢ်တၢ်ဒုးအမဲာ်သၣ် ခဲခဲလၢအမၤသးလၢဟီၣ်ခိၣ်ခံတီၤအံၤမ့ၢ်နီၤ အန့ၣ်တခါလၢပတဲဘၣ်န့ၣ်လိာ်သးလီၤ ဒီးသံဖးအါဒီးဘၣ်ဒိဝဲဒၣ်ဖးအါလံ ဟီၣ်ခိၣ်ချၢဒီတဘ့ၣ်ဆီၣ်သနံးဝဲဒၣ် အံၣ်စရ့လးအဃိနီၤ အံၣ်စရ့လလဲၤဒုးတၢ်ဒီး ထီၣ်ဘးဝဲဒၣ်ဃိးလါလံ တၢ်ဆီၣ်သနံးဟဲအီၤထဲလဲၣ်ထဲလဲၣ် ဘၣ်ဆၣ်သနာ်က့ဒီး ပတထံၣ်ဘၣ်လၢအရှုံးဒံးဘၣ် ပတထံၣ်ဘၣ်လၢအဝဲသ့ၣ် သးဟးဂီၤဒံးဘၣ် ဒီးတၢ်ဆီတလဲလၢအဝဲသ့ၣ်ကမၤကဒံကဒါသးန့ၣ် တအိၣ်နီတမံၤဒံးဘၣ် ဒီးတဲဝဲဒၣ်လၢတၢ်မၤနၢၤဒုးဘူးထီၣ်လံဒီး မ့ၢ်ကဘူးဆံးကဝံၤဆံးလၢသ့ၣ်ညါမးဃိးလါလံကပှဲၤတနံၣ်လီၤ မ့ၢ်ဧါ အဃိန့ၣ်ဒီး Hamas တရၢန့ၣ် ဘၣ်ဒီးအိၣ်ခူသူၣ်ဖးသ့ၣ်ညါလၢတၢ်ဖီလာ်န့ၣ်နီၤ မူတကိးနီၤ ပှၤလူလီၤတထံၣ်ဒီးပှၤလူလံနီၤ အံၣ်စရ့လးမၤဝဲဒၣ်အမျိုးမျိုးလံ ဘၣ်ဆၣ်သနာ်က့ဒီးအိၣ်ခူသူၣ်ဝဲဒၣ်ဒီဒူၣ်ဒီထၢဒံး အံၣ်စရ့လးခူၣ်တပှၢ်လီၤခဲခဲနီၤ အဝဲ ဒုးတၢ်န့ၣ်န့ၣ် တၢ်လီၢ်တနီၤနီၤန့ၣ် တၢ်ဒုးဆိဘၣ်နီၤ ခးလီၤဝဲဒၣ်လၢ helicopter ခးလီၤဝဲဒၣ်လၢကဘီယူၤခးတၢ်နီၤ ကိးမုၢ်နံၤန့ၣ် တၢ်ဒုးဆိလီၤ အဃိသတးဒီး အမဲရကၤနာ်က့ဒီး ဒ်သိးပတဲန့ၣ် တၢ်ဆီၣ်သနံးအယၢ်ပာ်ယၢ်ပာ်ဒီး အဝဲဒၣ် မ့ၢ်ဝဲဒၣ်ပှၤလၢအဘူးကတၢၢ်ဒီးအံၣ်စရ့လးဒီးမၤစၢၤဝဲဒၣ်အံၣ်စရ့လး ကဆိကမိၣ်ဝဲဒၣ်လၢကတဲအံၣ်စရ့လးကန့ၢ် ဘၣ်ဆၣ်သနာ်က့ အမဲရကၤနာ်က့လီၤဂာ် အကသံၣ်တဂ့ၤလၢအအါဘၣ်နီၤ အကသံၣ်တဂ့ၤအါလၢၤဘၣ် အံၣ်စရ့လးတကနၣ်စ့ၢ်ကီးဘၣ်နီၤ ဘၣ်မနုၤဃိလဲၣ် တလိၣ်ကနၣ်ဘၣ် တၢ်ဝဲန့ၣ်န့ၣ် မ့ၢ်တဲန့ၣ် နဒုးတၢ်လၢ နပၢၢ်ဆၢတၢ်လၢနကစၢ် ထံဖိကီၢ်ဖိအဂီၢ်ဒီးနကီၢ်အဂီၢ်လီၤမ့ၢ်နီၤ မၤဂ့ၤကတၢၢ်န့ၣ်ဝံၤဖဲန့ၣ်လီၤ တဲလၢဂၤတဲသ့လၢၤဘၣ်မ့ၢ်နီၤ အဝဲန့ၣ်န့ၣ်တခါလၢပတဲဘၣ်န့ၣ်လိာ်သးတၢ်မၤအသးခဲခဲအံၤ အံၣ်စရ့လးတၢ်ဒုးဃီလါ တဝံၤဒံးဘၣ် တဲဝဲဒၣ်လၢဘူးထီၣ်လံ ဘၣ်ယဲယတဲဘူးထီၣ်လံခါန့ၣ် တဘျုးလါလံဒီး ခဲခဲဘူးထီၣ်လံဒံးလီၤ ကပှဲၤတနံၣ်လီၤ Ukraine တၢ်ဒုးတဝံၤဒံးဘၣ် အဃိသတးန့ၣ် ကိးမုၢ်နံၤဒီး Ukraine ကိးမုၢ်နံၤဒီးအံၣ်စရ့လး အဝဲတၢ်ဂ့ၢ်တၢ်ကျိၤအိၣ်တၢ်တကျးအံၤလီၤမ့ၢ်နီၤ ပကဟဲတဲန့ၣ်လိာ်သးလၢလီၢ်ခံ အဝဲမ့ၢ် update သးကဲလဲၣ်ကဲလဲၣ်န့ၣ် တဟါညါအံၤဒီး ပကတဲဘၣ်စၢၤပူၤပူၤအံၤ ဒီးတၢ်ဒုးတၢ်ယၤလၢအံၣ်စရ့လးအဘၢၣ်စၢၤန့ၣ်လီၤ. ယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တဘိအံၤ တဟါအံၤနီၤ အဃိန့ၣ်ဒီး ပမ့ၢ်တဲလၢဟီၣ်ခိၣ်တၢ်ဒုးသၢဘျီတဘျီဒီး ဘူးထီၣ်လံဒုးဒီး သ့ၣ်ညါလၢၤဘၣ် ကနၣ်လၢတၢ်ကစီၣ်န့ၣ်လီၤဂာ်အဘူးထီၣ်လံ အဘူးထီၣ်နာ်က့န့ၣ် ဒီပုၢ်ဝဲၢ်ဒ်သိးပတဲန့ၣ် တဂၤတဂၤတဲလိာ်သးမ့ၢ်နၢ်ပၢၢ်ဒီး မ့ၢ်နီၢ်စိၤဂၤစဲးဂၤစဲးန့ၣ် အဝဲတကဲထီၣ်ဘၣ် အဝဲမ့ၢ်တနီၢ်စိၤဘၣ်န့ၣ် အကဲထီၣ်အလါလၢ်အိၣ် တၢ်အိၣ်လံအနံၣ်တဘျုးဆံလံမ့ၢ်ဧါ တၢ်ဒုးဟီၣ်ခိၣ်တၢ်ဒုးခံဘျီဝံၤလီၢ်ခံန့ၣ် ပှၤမံမုာ်အီၣ်ဝံၣ်ကိးဂၤဒဲးလံ ခဲခဲမ့ၢ်ဟဲက့ၤကတၢၢ်ထီၣ်န့ၣ် ပှၤဖုသ့ၣ်နီၣ်ထီၣ်က့ၤကိးဂၤဒဲးလံ ဒီးပှၤကတဲာ်ကတီၤပှၤသးကိးဂၤဒဲးလံမ့ၢ်နီၤ စံးဘျုးစံးဖှိၣ်ဒၣ်ပှၤကိးဂၤဒဲးဒိကနၣ်တၢ်ကစီၣ်တဟါညါအံၤ တၢ်ဘျုးဒိၣ်မးလီၤ ဒီးပှၤလၢမ့ၢ်တ subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဘါစ့ၢ်ကီးယၤလၢ subscribe ဖိတတိၤ ဒ်သိးလၢ အဝဲဒၣ်တၢ်ကစီၣ်သုတလဲၤပူၤဝဲဒၣ်တဂ့ၤနီၤ ဒီးကကဲထီၣ်စ့ၢ်ကီးဝဲဒၣ်တၢ်ဂံၢ်တၢ်ဘါလၢယဂီၢ် လၢပကဟဲ share န့ၢ်လိာ်သးတၢ်ကစီၣ်ကိးမုၢ်နံၤကိးမုၢ်နံၤဘၣ်ဃးလၢထံကီၢ်တၢ်ကစီၣ်န့ၣ်လီၤ.